ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမၤရှး 22 သီနီၤ, 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤတၢ်ကစီၣ် အခိၣ်တီအိၣ်ဝဲသၢထံၣ်နီၤ, ဝဲဒၣ်သုးက့လွံၢ်နီၤ ဖဲဒုၣ်ဒါဟဲ တိုက်ပွဲလၢလီလိဝ့ၢ်အဖီခိၣ်နီၤ, ဘၣ်တၢ်ခးအီၤဒီးသံဝဲသၢဂၤ တၢ်ကစီၣ်ပာ်ဖျါတခါနီၤ, လၢသးဖၠူးစ့ယၤနီၤ ဖဲဝ့ၢ်ဟဲနုာ်လီၤကျဲန့ၣ်နီၤ အိၣ်ဒီး toll gate တၢ်လီၢ်တတီၤန့ၣ် တလၢၤသုးမုၢ်ဒိၣ် နုာ်လီၤခးဝဲတၢ်ကစီၣ်ပာ်ဖျါထီၣ်တခါနီၤ, အဝဲတခါန့ၣ်မ့ၢ်ဒၣ်လၢဖဲခိကီၢ်ဆၣ်နီၤ, လၢကနံၤကီၢ်စဲၣ်မးနီၤ, သဝီန့ၣ် ကွဲးလၢလ့အံၣ်သဝီတၢ်ဆါဟံၣ်န့ၣ် ကဘီယူၤဟဲတၢလီၤဒီး မ့ၣ်ပိၢ်နီၤ, ဘၣ်သံဝဲဒၣ်ကမျၢၢ်ခံဂၤ တၢ်ကစီၣ်ပာ်ဖျါနီၤ, မ့ၢ်တၢ်ကစီၣ်အခိၣ်တီသၢထံၣ်အံၤလီၤနီၤ. ပဝဲဒၣ်တနီသရံၣ်ကီၢ်ဒိၣ်နီၤ သုးက့လွံၢ်ပၢပြးလီၢ်ကဝီၤ မ့ၢ်ဒၣ်လၢလီလိကီၢ်ဆၣ် လီလိဝ့ၢ်အဖီခိၣ်နီၤ, ဒုၣ်ဒါသုးမီၤစိရိၤဟး တိုက်ပွဲသ့ၣ်တဖၣ်န့ၣ်နီၤ, ပှၤလဲၤနုာ်ခးအဃိဒီးသံဝဲဒၣ်သၢဂၤနီၤ, မ့ၢ်ဝဲလၢနွံအူနီၤ Guerrilla Force သုးကရၢသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါနီၤ လါမၤရှး 22 သီနီၤ, ဂီၤခီ 6 နၣ်ရံၣ် မံးနံး 30 အဆၢကတီၢ် ဖဲလီလိဝ့ၢ် ကဝီၤဒ့အကိပူၤ ဒုၣ်ဒါသုးမီၤစိရိၤဟး တိုက်ပွဲဖဲ တုၤဝဲဖဲ မြို့တော် ခမ ဖဲဝ့ၢ်ခၢၣ်သးနီၤ, ဝ့ၢ်ခၢၣ်သးအဘျီၣ်ဒိၣ်မဲာ်ညါတၢ်လီၢ်တတီၤန့ၣ်နီၤ, တၢ်ခးအီၤဖဲန့ၣ် အဝဲဟဲထီၣ်ဝဲလၢကါဝံၤကိနီၤ, ဟဲထီၣ်ဝဲဒၣ်ပှၤကညီန့ၣ်ယဲၢ်ဂၤလီၤ ဟဲလၢကါပူၤန့ၣ်, ပှၤနုာ်လီၤခးဖဲန့ၣ်အဃိဒီး ခးဝဲဘူးထိးတံၢ်ကန့ၣ်အဃိန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်နုာ်ခးဝဲဒၣ်ကန့ၣ်အဃိဒီး ပှၤလၢအဒိးကါတၢ်လီၢ်ခံန့ၣ် သံဝဲဂၤမဲာ်ဝဲဒၣ်သၢဂၤတဘျီဃီန့ၣ်နီၤ, ဒီးကါသ့ၣ်ကါဟီန့ၣ် နီၣ်စံၣ်ဝဲလီၤမးနီၤ, နီၣ်စံၣ်ဝဲကန့ၣ်အဃိန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် တၢ်ပဒီဖုတအိၣ်ဝဲနီတဂၤဘၣ်ဒီး အဂုၤဝဲလၢခံဂ့ၤန့ၢ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤဟဲထီၣ်တိုက်ပွဲ ဖဲလီလိဝ့ၢ်န့ၣ်နီၤ, ဖဲဝ့ၢ်ဘျီၣ်ဒိၣ်အမဲာ်ညါမးနီၤ, တၢ်နုာ်လီၤခးဖဲန့ၣ်အဃိန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတပၤ တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်နီၤ. မ့ၢ်ဒုၣ်ဒါသုးမီၤစိရိၤန့ၣ် အဝဲဒၣ်ခးတပျုၢ်တပျီၤ အဝဲကျိဖးဒိၣ်အိၣ်ဝဲဒၣ်န့ၣ် နွံအူ Guerrilla Force နီၤ, သုးကရၢပှၤဘၣ်မူဘၣ်ဒါတဂၤ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. နွံအူ Guerrilla Force သုးကရၢစဲးတဲဝဲဒၣ်န့ၣ်နီၤ ဒုၣ်ဒါသုးမီၤစိရိၤ ထုးထီၣ်ဝဲဒၣ် တၢ်ကစီၣ်လၢ တၢ်ကလုၢ်လၢဝဲဒၣ်ပှၤကဘၣ်ကဲသုးသ့ၣ်တဖၣ်မးနီၤ, ကန့ၣ်အဝဲသ့ၣ်န့ၣ် ဟးစံယိၤဟးတဲဝဲဒၣ်လၢဒူပူၤသဝီပူၤ ဟးတိုက်ပွဲဆၢကတီၢ်မးနီၤ. အဝဲသ့ၣ်န့ၣ် နုာ်လီၤခးဝဲဒၣ်ဘူးထိၣ်တံၢ်နီၤ, ဟူးရဂဲၤလၢဝ့ၢ်တကါပူၤယနီၤ, အဝဲဒၣ် PDF ဖိသ့ၣ်တဖၣ်နီၤ. ကန့ၣ်အဃိန့ၣ် ပှၤကညီလၢ အဝဲဒၣ်ဆီၣ်ထွဲမၤစၢၤဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်နီၤ, ပဝဲဒၣ်ကမျၢၢ်ဒီသဒၢသုးတဖၣ်န့ၣ်နီၤ, ပကမၤဟံး ပကဟံးန့ၢ်ဝဲရ့ ဒိၣ်ဒိၣ်မုၢ်မုၢ်နီၤ, တုၤလီၤတီၤလီၤအိၣ်ဝဲဒၣ်န့ၣ် နွံအူ သုးကရၢသ့ၣ်တဖၣ်စံးဝဲ ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. သုးက့လွံၢ်လီၢ်ကဝီၤတၢ်ဟူးတၢ်ဂဲၤတစဲးဖိနီၤ, မ့ၢ်ဝဲဒၣ်လၢ PDF ဖိလီၤမးတခါနီၤ, တမ့ၢ်လၢဘၣ်ဃးန့ၣ်ဘၣ်, မ့မ့ၢ်န့ၣ် ကွဲးဖျါဝဲနီၤ, မ့ၢ်ဝဲဒၣ်လၢနွံအူသုးကရၢမးနီၤ, နွံအူန့ၣ် NUG အပှၤအသုးဖိသ့ၣ် PDF သ့ၣ်တဖၣ်နီၤ, ခးဝဲဒၣ်ဒုၣ်ဒါသုးမီၤစိရိၤဒီးတၢ်သံသၢဂၤက့နီၤ, ဖဲန့ၣ်ဟူးဂဲၤလၢဝ့ၢ်တကါပူၤန့ၣ်နီၤ, ခးလၢ မြို့တော်ခမ မဲာ်ညါနီၤ, လၢဝ့ၢ်တကါပူၤခၢၣ်သးပူၤန့ၣ်နီၤ, အတၢ်ဟူးတၢ်ဂဲၤန့ၣ် မၤဝဲဒၣ် တၢ်ဒၣ်ပံၣ်ပံၣ်ယံာ်ယံာ်မးတဲနီၤ, ဒီးယကစးတဲဒီးတၢ်ကစီၣ်တဘိ, တၢ်ဟဲမ့ၢ်လၢ သံဖြူဇရပ်နီၤ, ဖဲသရိာ်ဝါဝ့ၢ်နီၤ, ဖဲသရိာ်ဝါဝ့ၢ်ကျဲဟဲနုာ်လီၤနီၤ, တလၢၤသုးမုၢ်ဒိၣ်သ့ၣ်တဖၣ်နုာ်လီၤခးဝဲတၢ်ကစီၣ်ပာ်ဖျါနီၤ, ပဝဲဒၣ်တလၢၤကီၢ်စဲၣ်ဖဲသံဖြူဇရပ် သရိာ်ဝါဝ့ၢ်ကျဲဟဲနုာ်လီၤနီၤ, ကိးဝဲလၢ ဖောင်စိန် သဝီ toll gate တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ်နီၤ, ပှၤလဲၤနုာ်လီၤခးဝဲအိၣ်ဝဲဒၣ်န့ၣ် မ့ၢ်ဝဲလၢ တလၢၤကီၢ်သီဖါထံးနီၤ, သုးကရၢမ့ၢ်ဝဲလၢ NMSP နီၤ, AD နီၤ, ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကရၢသ့ၣ်တဖၣ်န့ၣ် အိၣ်ဆ့ၣ်နီၤဖဲန့ၣ် အနီၣ်ဂံၢ်နီၣ်ဒွးကအိၣ်ဝဲဒၣ်ပှၤဂၤ 30 တဂၤ, အိၣ်ဆီလီၤသးဖဲတၢ်လီၢ်တတီၤန့ၣ်ဒီး ဖဲမဟါတနံၤလါမၤရှး 21 သီ မုၢ်ဟါလီၤခီ 8 နၣ်ရံၣ်ဘျဲၣ်အဆၢကတီၢ်နီၤ, မ့ၢ်ဝဲဒၣ်လၢတလၢၤကီၢ်သီဖါထံး AD လဲၤနုာ်လီၤခးဒီးကျိဖးဒိၣ်ယဲ ခးဒီးကျိဖိယဲနီၤ, ကန့ၣ်အဃိန့ၣ် တၢ်လဲၤနုာ်လီၤခးဝဲအဃိန့ၣ် ဒုၣ်ဒါသုးမီၤစိရိၤန့ၣ် ဒီးအဝဲဒၣ် တလၢၤသုးမုၢ်ဒိၣ်အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်ကတံာ်တာ်ဝဲဒၣ်တခီနၣ်ရံၣ်ညါ အိၣ်ဝဲဃၣ်ဃၣ်နီၤ. ဒီးတလၢၤကီၢ်သီဖါထံးတကပၤဃီန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဒၣ်နီတဂၤဘၣ်န့ၣ် ဂုၤဝဲလီၢ်ခံန့ၢ်ဂ့ၤဘၣ်ဘၣ်န့ၣ် ပာ်ဖျါဝဲန့ၣ်လီၤနီၤ. ဒီး toll gate ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်န့ၣ် တၢ်လဲၤခးဒီးကျိဖးဒိၣ်က့နီၤ, ခးဝဲဒီးကျိဖိကန့ၣ်အဃိ ဒုၣ်ဒါသုးမီၤစိရိၤပၤန့ၣ် တၢ်သံတၢ်ဘၣ်ဒိဘၣ်ထံးအီၤန့ၣ် တသ့ၣ်ညါဝဲဒံးဘၣ်နီၤ, ဘၣ်လၢဃုသ့ၣ်ညါဘၣ်ဖၢ ဘၣ်ဝဲအဖၢမုၢ်စ့ၢ်ကီးန့ၣ်လီၤနီၤ. မ့ၢ်ဘၣ်ကတဲကတိၤတၢ်ပၢန့ၣ် အကိးဝဲမံၤလၢ နံၤပညါမူနီၤ, စံးဝဲဒၣ်န့ၣ်လီၤနီၤ. ခံခီခံပၤတၢ်ဒုးကဲထီၣ်ဝဲဒၣ်အဃိဒီး ဒုၣ်ဒါသုးမီၤစိရိၤန့ၣ် ဖဲ ဖီစ့ကဝီၤဒ့နီၤ, အဝဲဒၣ်ပၢပြးခိၣ်တဂၤန့ၣ် မံၤလၢအူအဲၣ်မိၣ်နီၤ, တၢ်တဂၤန့ၣ် တၢ်ဒုးကဲထီၣ်ဝဲဆၢကတီၢ်ဃီဒီး အဝဲလၢ တၢ်လဲၤကျိချံလဲၤဘၣ်နီၤ, ကျိချံကျိဖးဒိၣ်လီၤတဲာ်ဝဲဒၣ် တၢ်လဲၤရ့ၣ်တၢ်လဲၤဘၣ်ယါအဃိန့ၣ် အဝဲဘၣ်ဒိဝဲနီၤ, ဘၣ်ဒိဃီန့ၣ် ပှၤလဲၤဆှၢလၢသးစူၤစ့အတၢ်ဆါဟံၣ်တကပၤန့ၣ်လီၤနီၤ. တလၢၤကီၢ်သူ party AD သ့ၣ်တဖၣ်အံၤန့ၣ် စးထီၣ်လၢလါမၤၡး 14 သီန့ၣ် ဖဲမုၢ်ဒိၣ် အဝဲဒၣ်သးစူၤစ့အကျဲအကျိၤန့ၣ်ဒီး ဖဲကွၢ်လီၤသဝီအဂီၢ်ထံးနာ်က့န့ၣ် ဖဲမၤဝဲ ကမၤဝဲနီၤ, ဒုၣ်ဒါသုးမီၤစိရိၤအယဲၢ်စခါတၢ်လီၢ်တတီၤန့ၣ် အဝဲဟးဘၣ်လၢအဟးတဲာ်က့ၤနီၤ, ဟးထီၣ်ဝဲဒီးကါဆၢကတီၢ်န့ၣ် ပှၤလၢနုာ်လီၤခးဖဲန့ၣ် သ့ၣ်ညါဘၣ်လၢ ယဲ အဝဲမၤဟးဂီၤဝဲဒၣ် ယဲအကါန့ၣ်ခံခိၣ်မးနီၤ, ခးဝဲဝံၤလီၤန့ၣ် ဒုၣ်ဒါသုးမီၤစိရိၤယဲၢ်သ့ၣ်တဖၣ်န့ၣ်ဒီး စံၣ်ပူၤဖျဲးအသးဝံၤလီၤန့ၣ် ကါန့ၣ်ဖီၣ်ဝဲချုးဘျီ ကါသ့ၣ်တဖၣ်န့ၣ်ဒွဲၣ်အူဝဲ ကျးဃံကျါန့ၣ်လီၤနီၤ. တလၢၤကီၢ်သူ party န့ၣ် အဝဲသ့ၣ် ခွဲးထီၣ်ကွံာ်အသးလၢတဲလၢတလၢၤကီၢ်သူ party အကရၢမိၢ်ပှၢ်ကမးနီၤ, အဝဲန့ၣ် ပာ်ဖှိၣ်မၤသကိးဝဲဒၣ်ဒီး ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်ဒီး ပဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် ပာ်ဖှိၣ်မၤသကိးဝဲဒၣ် စးထီၣ်ဝဲလၢလါ February 14 သီန့ၣ် စးထီၣ်ကြေညာလီၤဝဲလၢ ကထီဒါဝဲဒုၣ်ဒါသုးမီၤစိရိၤတဲာ်တဲာ်ဖျုးဖျုးန့ၣ်လီၤနီၤ. အဝဲမ့ၢ်ဟးတလၢၤကီၢ်သူ party အတၢ်ကစီၣ်ပာ်ဖျါနီၤ, မ့မ့ၢ်လၢပဝဲဒၣ် ကီၢ်သူလ့ၤဖီၣ်ပြးလီၢ်ကဝီၤတၢ်ကစီၣ်တထံၣ်ဘၣ်တဟါညါနီၤ. ဒီးယကတဲပၠးဘၣ်ဒီးလၢ ဘၣ်ဃးလၢကရံၣ်နံၤကီၢ်စဲၣ်နီၤ, လၢကရံၣ်နံၤကီၢ်စဲၣ်န့ၣ် ဖဲဖဲခိၣ်ကီၢ်ဆၣ်နီၤ, သဝီတဖျၢၣ်န့ၣ်ကိးလၢလၢအံၣ်သဝီနီၤ, အိၣ်ဝဲဒီးတၢ်ဆါဟံၣ်ဖဲန့ၣ် ဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤတၢ်ဒီး ကဘီယူၤမ့ၣ်ပိၢ်ဖဲန့ၣ်နီၤ, ဒီးသဝီဖိန့ၣ်သံဝဲခံဂၤနီၤ, ဒီးတၢ်ဆါဟံၣ်သ့ၣ်တဖၣ်န့ၣ် ဟးဂီၤဝဲခဲလၢာ်နီၤ. တၢ်ဆါဟံၣ်အဝဲန့ၣ် လၢအပူၤတ့ၢ်ကွံာ်န့ၣ် မ့ၢ်ဝဲဒၣ်လၢ အောင်ဆန်းစုကြည် ပၢတၢ်အစိၤမးနီၤ, ဟဲတ့န့ၢ်ဝဲမးနီၤ, ဖဲလၢအံၣ်သဝီန့ၣ် အိၣ်ဝဲဒၣ်တၢ်ဆါဟံၣ်တဖျၢၣ်နီၤ. တၢ်လီၢ်န့ၣ်မ့ၢ်လၢယဒိၣ်ကလံၤထံးမးနီၤ, ဖဲဖဲခိၣ်ကီၢ်ဆၣ်ဖဲလၢအံၣ်သဝီနီၤ, တၢ်ဆါဟံၣ်တဖျၢၣ်န့ၣ် သရီၣ်ဝဲဒၣ်ကဒဲၣ် 16 ဖျၢၣ်လီၤမးနီၤ. တၢ်ဆါဟံၣ်ဖိကဲလီၤ, တၢ်နီၢ်နီၢ်တၢ်ဆါဟံၣ်တမံၤ ကမ့ၢ်လၢ ဆေးပေးခန်း လီၤနီၤ. ကဒဲၣ် 16 ဖျၢၣ်တၢ်ဆါဟံၣ်န့ၣ်နီၤ, ဒုၣ်ဒါသုးမီၤစိရိၤဘီယူၤသုးတဖၣ်န့ၣ် ဟဲတၢၤလီၤမ့ၣ်ပိၢ်အဃိဒီး ဘၣ်သံဝဲကမျၢၢ်ထံဖိကီၢ်ဖိခံဂၤနီၤ. ဒီး တၢ်ဆါဟံၣ်ဒီတဖျၢၣ်တၢ်သူၣ်ထီၣ်န့ၣ် ဟးဂီၤဝဲဒၣ်နီၤ, မ့ၢ်ဝဲဒၣ်လၢ 1700 အဝဲဒၣ်အသုးရ့ၣ်နီၤ, Lion Battalion 1700 နီၤ, NOBYE PDF တၢ်ကစီၣ်ဝဲၤကျိၤသန့ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါမၤၡး 22 သီ ဂီၤခီ အနၣ်ရံၣ် 10 နီၤ, 10 မံးနံးအဆၢကတီၢ်နီၤ, ဖဲဖဲခိၣ်ကီၢ်ဆၣ်ကိးပူၤလၢအံၣ်သဝီ တၢ်ဆါဟံၣ်တဖျၢၣ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤဝဲဒၣ် ဒီးကဘီယူၤမ့ၣ်ပိၢ်န့ၣ်လွံၢ်ဘျီနီၤ. ဟဲတၢၤလီၤလွံၢ်ဘျီအဃိန့ၣ် ဖဲတၢ်ဆါဟံၣ်ကပိာ်ကပၤ ပှၤအိၣ်ဝဲဖဲတၢ်ဆါဟံၣ်ကပိာ်ကပၤသ့ၣ်န့ၣ် ဘၣ်သံဝဲဒၣ်ကမျၢၢ်ခံဂၤနီၤ. ဒီးတၢ်ဆါဟံၣ်ဒီတဖျၢၣ်န့ၣ် ဟးဂီၤဝဲဒၣ် ဟးဂီၤဒီး တၢ်ဆါဟံၣ်ကါတခိၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကမျၢၢ်သံ ကမျၢၢ်န့ၣ် သဝီဖိတဂၤဘၣ်ဒိဝဲခံဂၤနီၤ. အဝဲတဂၤန့ၣ် ဘၣ်ဒိဝဲဖးနးညါနီၤ, ဘၣ်ဒိဝဲလၢတၢ်ဘၣ်ယိၣ်အိၣ်နီၤ. မ့မ့ၢ်တၢ်ဆါဟံၣ်ဒီးဟးဂီၤဝဲဒၣ် အါဂီၢ်လီၤနီၤ. ဒီးကဘီယူၤလၢဟဲတၢၤလီၤမ့ၣ်ပိၢ်န့ၣ် ပှၤသမံသမိးကွၢ်ကွၢ်လၢအဝဲဒၣ်မ့ၣ်ပိၢ်အီၣ်တၢ်လီၢ်န့ၣ် တမ့ၢ်လၢ မ့ၣ်ပိၢ်လၢ ဗုံး 500 ဘၣ်နီၤ, ပေါင် 500 ဘၣ်. မ့ၢ်ဝဲဒၣ်လၢ ပေါင် 120 ယါနီၤနီၤ. တၢ်မ့ၢ်ခးလီၤဝဲအဖျၢၣ်အါမးနီၤ, တမ့ၢ်ခးတဖျၢၣ်ဘၣ်နီၤ, ဟဲခးလီၤဝဲဒၣ် လွံၢ်ဘျီညါနီၤ. တၢ်န့ၣ်မ့ၢ်လၢသုးဖဲန့ၣ် အကရၢန့ၣ်ကွဲးလၢ Battalion 1700 နီၤ, 1700 Battalion မးနီၤ, NOBYE PDF တၢ်ကစီၣ်ဝဲၤကျိၤသန့ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤအသုး sorry ကဘီယူၤလၢဟဲခးလီၤတၢ်ဝဲဒၣ်တၢ်ဆါဟံၣ်မးနီၤ, ပှၤလၢ အဘၣ်ဒိသ့ၣ်တဖၣ်န့ၣ်ဒီး လၢအပူၤတ့ၢ်ကွံာ်နီၤ, လၢအပူၤတ့ၢ်ကွံာ်န့ၣ် တၢ်ဆါဝံၤန့ၣ် ပှၤကူစါယါဘျါဝဲဒၣ် ပှၤဆါမးနီၤ. ဘၣ်ဆၣ်သနာ်က့န့ၣ် တၢ်ဘၣ်ယိၣ်ထီၣ်လၢဝဲဒၣ် ကဘီယူၤကဟဲခးဘၣ်ဖဲန့ၣ် ဖဲအပူၤကွံာ်အခါန့ၣ် ပှၤတပာ်လၢပှၤဆါလၢၤဘၣ်နီၤ, ပှၤပျီဝဲဒၣ်လီၢ်တၢ်ကျဲ ပှၤဆါသ့ၣ်တဖၣ်န့ၣ် ပှၤကူစါယါဘျါတၢ်လီၢ်လၢကတီၤ, ပှၤမ့ၢ်တၢ်ဆါဟံၣ်န့ၣ် အိၣ်ပာ်ပှၤပာ်ဃာ်ဝဲလၢတၢ်ဖိတၢ်လံၤနီၤ, ဒီးကသံၣ်ကသီသ့ၣ်တဖၣ် ပှၤပာ်ဃာ်ဖဲန့ၣ်တၢ်ဆါဟံၣ်ပူၤန့ၣ်, ကန့ၣ်အဃိန့ၣ် တၢ်ဆါဟံၣ်အဝဲန့ၣ် ပသ့ၣ်ညါမးနီၤ, လၢအပူၤတ့ၢ်ကွံာ် အောင်ဆန်းစုကြည် ပတၢ်ကၠိန့ၣ် NLD ပဒိၣ်မးနီၤ, ပတၢ်အစိၤန့ၣ် အဝဲတ့ထီၣ်ပာ်န့ၢ်ဝဲတၢ်ဆါဟံၣ်မးနီၤ, တၢ်ဆါဟံၣ်အီၤန့ၣ် အိၣ်ဝဲလၢ ကလံၤဒိၣ် ယိၤဒိၣ်ကီၢ်စဲၣ်ပူၤနီၤ လၢကလံၤထံးဘၣ်နီၤ. နာ်က့န့ၣ် အိၣ်ဝဲဒၣ်လၢ ပဝဲဒၣ်ကရ့ၣ်နံၤလီၤမးနီၤ, ကရ့ၣ်နံၤအဝဲဒၣ်တၢ်ပၢတၢ်ပြးဖီလာ်ဆိကမိၣ်နီၤ, တၢ်မၤဟီၣ်ကဝီၤန့ၣ် ကကဲဝဲလၢ ကီၢ် ယိၤဒိၣ်အကီၢ်စဲၣ်ပူၤနီၤ. မၤသးသ့ဝဲဒၣ်တလၢကီၢ်စဲၣ်န့ၣ် ဝဲဒၣ်သုးက့တၢလီၢ်ကဝီၤန့ၣ် အိၣ်လၢတလၢကီၢ်စဲၣ် တလၢတဂၤမးနီၤ အိၣ်လၢဝဲဒၣ် KNU သုးမုၢ်ဒိၣ်လီၤနီၤ. တၢ်န့ၣ်ကမၤသးဒ်န့ၣ် ယဆိကမိၣ်နီၤ, တၢ်လီၢ်ကဝီၤန့ၣ် တၢ်ကဲဘူးတံၢ်လိာ်သးမးနီၤ. ဒီးတၢ်ထါညါအံၤတၢ်ကစီၣ်န့ၣ် ယထံၣ်ဘၣ်လၢတၢ်ကစီၣ်လၢစ့ၣ်မုၢ်သးအိၣ်ဝဲဒၣ်သၢဘၢနီၤနီၤ. တၢ်ကစီၣ်လၢအဂၤလၢပဝဲဒၣ်ကီၢ်သူလ့ၤပၢပြးလီၤတၢ်ဒုးကစီၣ်န့ၣ် ထံၣ်ဘၣ်နီတမံၤဘၣ်နီၤ, မ့ၢ်ထံၣ်ဘၣ်ဒီး ယတဲဘၣ်အီၤနီၤ. မ့ၢ်လၢကဆ့ၣ်ကီၢ်စဲၣ်တၢ်ဒုးကစီၣ်န့ၣ် ယကွၢ်က့ၤကွဲထးဝဲလၢမဟါနီၤနီၤ, ဖဲမဟါန့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤန့ၣ် တဖျၢၣ်ဖျၢၣ်မးနီၤ, ယတဲဘၣ်ဘၣ်လံနီၤ. အဝဲန့ၣ်ပှၤသ့န့ၢ်ပှၤသုးကလၢၤသ့ၣ်တဖၣ်အါဂီၢ်န့ၣ်နီၤ, ဖဲ လိုင်ဇာ န့ၣ် အခိၣ်ဃီန့ၣ် ဒုၣ်ဒါသုးမီၤစိရိၤန့ၣ် တအိၣ်လၢၤဘၣ်မးနီၤ, အိၣ်ဒံး ကဆ့ၣ်န့ၣ် အိၣ်ဒံးဝဲကန့ၢ်ဘၣ်က့ၤအဝဲဒၣ်အကီၢ်ယဲလီၤနီၤ. အတၢ်န့ၣ်ပာ်ဖျါဒ်သိးပာ်ဖျါအသိးန့ၣ်, ကဆ့ၣ်န့ၣ်နီၤ မ့မ့ၢ်လၢ AA ဃီဒီး တၢ်အိၣ်ဒီးဒံးဝဲဒၣ် ဝ့ၢ်ခံဖျၢၣ်လီၤနီၤ, လၢဝဲဒၣ်စ့ၣ်တွ့ဒီးမနုၤလဲၣ် အိၣ်ဒံးတဖျၢၣ်ခံဖျၢၣ်လီၤနီၤ. အဃိန့ၣ်သ့ပၠးကၠီလံနီၤ, မၤသ့ဝဲကရ့ၣ်နံၤကီၢ်စဲၣ်န့ၣ် အိၣ်ဒီးက့ၤဝဲဒၣ် လွဲၢ်ကီၢ်မးနီၤ, လွဲၢ်ကီၢ်ဒီး အဝဲဒၣ် ဖးစီမးနီၤ, နာ်က့ စခါဖိလၢဂၤန့ၣ် ကအိၣ်တနီၤဒံးဘၣ်နီၤ. နာ်က့ခဲန့ၣ် ပသ့ၣ်နာ်က့န့ၣ် ဘှ့ၣ်ယဲနီၤ, တၢ်ဒုးထီၣ်ပူၤထီၣ်က့ၤဒီး အိၣ်လၢကဘီယူၤတၢ်လီၤက့ၤတၢ်ဃီနီၤ, နာ်က့တၢ်လီၢ်တတီၤန့ၣ် ကဲသးလၢယိၤဒိၣ်ကလံၤထံးမးနီၤ. ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤလၢနီၤ, စံးဘျုးဘၣ်က့ၤ မိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီ, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.